နံၤလၢအဂ့ၤ တကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ ယတံၤသကိးဒီးဖိဒိၣ်ကၢ်လံၤ ကိးဒံကိးဂၤဒဲး လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢဒ်နိဝဲၢ်ဖိခု စံးဘျုးသုအဒိၣ်အအါတလၢတကၠီဘၣ်န့ၣ်လီၤ. ဒီပုၢ်ဝဲၢ်ကညီဖိကိးဂၤဒဲး ယအဲၣ်ဒိးဟဲ update ထီၣ်ဂုာ်က့ၤ ဒီပုၢ်ဝဲၢ်လၢထံရူၢ်ကီၢ်သဲးအကီၢ်ကၠီၣ်တဲၣ် အကီၢ်ခိၣ်ခါအံၤ တၢ်ကဲထီၣ်သးဒီးအီၤခါအံၤ ဒီးအတၢ်ဆၢတဲာ်မ့ၢ်တၢ်မတၤဒုလဲၣ်. အခိၣ်တီန့ၣ် ယအဲၣ်ဒိးတဲမးကၢ်အံၤနီၤ ဘၣ်တၢ်ကစီၣ်ဘၣ်တၢ်ပာ်လီၤလၢ The Standard နီၤ 2 နၣ်ရံၣ်ပူၤကွံာ်လၢတနံၤညါအံၤ ခီဖျိဝဲဒၣ်လၢတၢ်ဆီၣ်သနံးလၢ social လၢကီၢ်ကၠီၣ်တဲၣ်ပူၤ ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီး ဘျီၣ်ကရူၢ်သ့ၣ်တဖၣ် အတၢ်ဒုးနဲၣ်ကျဲ အတၢ်ဃ့ကညး အတၢ်ဆီၣ်သနံးအဃိသတးန့ၣ် ကီၢ်ခိၣ်ဘၣ်ဒီးကစၢ်ကမဲာ်ဆှးလိာ်သးဖးဒိၣ်လၢ တကြၢးလၢ ကအိၣ်လၢၤဝဲဒၣ်လၢအလီၢ်အလၤဘၣ် ဒီးယကတဲမးယဲ ကီၢ်ခိၣ်ဆဲးလီၤမံၤ ဟ့ၣ်လီၤက့ၤမူဒါတၢ်ဖံးတၢ်မၤလၢ ပှၤလၢဖီလာ်, ပှၤလၢဖီလာ်မတၤလၢ ကီၢ်ခိၣ်သဃဲးလွံၢ်ဂၤ, ယဲၢ်ဂၤဃုာ်ဒီး ကိးဝဲဒၣ် รัฐมนตรีประจำสำนักนายกรัฐมนตรี รัฐมนตรี န့ၣ် အိၣ်ဝဲဒၣ်အဂၤ 40 ဘျဲၣ် အိၣ်ခ့ ဘၣ်ဆၣ်သနာ်က့ ကီၢ်ခိၣ်န့ၣ်မ့ၢ် นายกรัฐมนตรี နီၤ ပကတဲမး Prime Minister နီၤ အပှၤလၢအဖီလာ်န့ၣ် အိၣ်ဝဲဒၣ်လွံၢ်ဂၤ, လွံၢ်ဂၤန့ၣ် တဂၤဂၤကဲဝဲဒၣ် ကီၢ်ခိၣ်သဃဲး ဒီးဖီၣ်စ့ၢ်ကီးပဒိၣ်ဖးဒိၣ်အကျိၤအကျဲသ့ၣ်တဖၣ် တဂၤတခါတဂၤတခါ မ့ၢ်မ့ၢ် မ့မ့ၢ် ภูมิธรรม เวชยชัย န့ၣ် ဝဲဖီၣ်ဝဲသုးခါအံၤန့ၣ် တၢ်ဟ့ၣ်လီၤက့ၤမူဒါတဒူၣ်အံၤန့ၣ် ပမ့ၢ်ကွၢ်က့ၤမ့ၢ်ဝဲဒၣ်တၢ်ဆီၣ်ဘံၣ်ဆီၣ်ဘၢလၢပမဲာ်အတၢ်ကွၢ် တဂၤန့ၣ်ကဖီၣ်ဝဲဒၣ်လွံၢ် ပဒိၣ်ဖးဒိၣ်တၢ်မၤလွံၢ်မံၤယဲၢ်မံၤ နီၢ်ကီၢ်ယါတၢ်မၤတမံၤတမံၤန့ၣ် အိၣ်ဝဲဒၣ်ဒီးကီၢ်ခိၣ် ဝံသးစူၤ ပဒိၣ်ဖးဒိၣ်လၢအဘၣ်ဃးလၢသုး အဘၣ်ဃးလၢတၢ်ပၢတၢ်ပြး အဘၣ်ဃးလၢတၢ်တီတၢ်လိၤ တၢ်ထံသီတုၤသီ ဒီးအဘၣ်ဃးလၢ ထံကီၢ်တၢ်ဘျၢ အဝဲကဘၣ်ကွၢ်ထွဲဝဲဒီးပှၤလၢအဖီလာ်ပှၤမၤစၢၤန့ၣ် အိၣ်ဒီးဝဲခံဂၤခံဂၤဒီး အပှၤဟ့ၣ်ကူၣ်န့ၣ် အိၣ်ဒီးဝဲခံဂၤခံဂၤ အဃိသတးန့ၣ် ဘၣ်မတၤဒုလၢကီၢ်ခိၣ်ဖဲထီခါဘၣ်အးလီၤပသံးဝဲဒၣ် ပှၤလွံၢ်ဂၤအတၢ်မၤအါအါဂီၢ်ဂီၢ်ဒ်အံၤန့ၣ်လဲၣ်. အဝဲန့ၣ်မ့ၢ်တၢ်သံကွၢ် တၢ်စံးဆၢလၢတချုးလၢယလဲၤလၢတၢ်ကစီၣ်ဒံးဘၣ်န့ၣ် အဲၣ်ဒိးတဲယဲ အဝဲဒၣ်မဲာ်ဆှးလီၤက့ၤအကစၢ်သး အိၣ်ဒီးတၢ်သ့ၣ်ညါ သ့ၣ်ညါလီၤသးလၢ တၢ်ဒိၣ်တုာ်ခိၣ်ပှဲၤမ့ၢ်အိၣ်လၢအပူၤန့ၣ် အကဘၣ်ဟးထီၣ်ကွံာ်ဝဲ အဃိသတးန့ၣ် တၢ်ကစီၣ်တဲဝဲ ဒ်သိးလၢကပၢၤဃာ်ဝဲအးလီၤ တၢ်စိတၢ်ကမီၤအးလီၤမူဒါ ဒ်သိးလၢပှၤလၢအဖီလာ်သ့ၣ်တဖၣ် ကပၢၤဃာ်ဆိကွၢ်ထွဲဆိဝဲဒၣ် တချုးလၢဒိးန့ၢ်ကီၢ်ခိၣ်လၢအသီတဂၤဘၣ်. အခီပညီန့ၣ် အဝဲဒၣ်န့ၣ် တၢ်ဂ့ၢ်တၢ်ကျိၤကဲထီၣ်ဝဲသးလၢ อนุทิน နီၤ ဒီးအပှၤ ภูมิใจไทย သ့ၣ်တဖၣ် ဟးထီၣ်ကွံာ်ဝဲဒၣ်လၢတၢ်ကဲဝဲ government ဘၣ်တကိး ထုးထီၣ်ကွံာ်အသးခဲလၢာ်ခဲဆ့ တၢ်လီၢ်လီၤဟိဝဲဒၣ်အတီၤအါဒိၣ်မးန့ၣ်လီၤ. อนุทิน ကဲ ပဒိၣ်ဖးဒိၣ်လၢပၢပြးတကပၤ ဒီးအပှၤသ့ၣ်တဖၣ်ကဲပဒိၣ်ဖးဒိၣ်တဘျုးဂၤ တုၤလၢဟးထီၣ်ဒီးတၢ်လီၢ်လီၤဟိ ဒီး อนุทิน န့ၣ် ဟံးမူဒါဂၢၢ်ဂၢၢ်ကျၢၤကျၢၤဒ်အမ့ၢ်ထံကီၢ်ခိၣ်နၢ်တဂၤအသိးစ့ၢ်ကီး ဒီး ဆၢတဲာ်လီၤသးလၢတမၤမူမၤဒါလၢၤဘၣ် ခီပညီတကြၢးတဘၣ်ဘၣ်ဒီးတမၤမူမၤဒါလၢၤဘၣ်. အဃိသတးန့ၣ် တၢ်ကဲထီၣ်ဝဲအသးလၢ ကီၢ်ခိၣ်အပှၤဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် ဒုးကူၣ်ဒုးဖးဝဲဒၣ်ကီၢ်ခိၣ်လၢ နကဘၣ်ပတုာ်ကွံာ်နမူဒါစ့ၢ်ကီးလီၤ. ဒီး ခါဆူညါ မ့ၢ်နကမၤဒ်လဲၣ် ပှၤယူၤထီၣ်န့ၢ်နစုမ့ၢ်အါ လၢဘျီၣ်ကရူၢ်တကပၤ နကကဲဘၣ်ဒံးဧါ, မ့တမ့ၢ် နတမၤလၢၤဘၣ် ကထီထီၣ်က့ၤပှၤလၢကါဃၢၤတဂၤ တၢ်ဂ့ၢ်န့ၣ် အကလဲၤဒၣ်ဝဲအသး ယဆိကမိၣ်ကလဲၤအသးဒ်န့ၣ် ဘၣ်မတၤဒ်လဲၣ် တยุบสภาဘၣ်, ယိၤကိး ไม่ยุบสภา တၢ်လၢ ไม่ยุบสภา န့ၣ် ခီပညီတဖျိးကွံာ်တၢ်စိတၢ်ကမီၤ တအးလီၤက့ၤတၢ်စိတၢ်ကမီၤလၢပှၤထံဖိကီၢ်ဖိစုပူၤဒံးဘၣ်. ဘၣ်ဆၣ်အနီၢ်ကစၢ်န့ၣ် အိၣ်ဒီးတၢ်တိာ်ကျဲၤ တၢ်ဝဲအိၣ်ဒီးတၢ်တိာ်ကျဲၤလၢအဝဲကအိၣ်ဘှံးဝဲဒၣ်ကဟးထီၣ်လၢအလီၢ်လၤ ဒီး ကျဲထဲတဘိန့ၣ် ကဘၣ်တၢ်ဆှၢဃီၤဝဲ ကၠီၣ်တဲၣ်ကိးဝဲ แคนดิเดต แคนดิเดตนายก ခီပညီ သတြီၤ အတဒုသ့ၣ်တဖၣ် ကီၢ်ခိၣ်ကဒုကီၢ်ခိၣ်သတြီၤလၢကဘၣ်တၢ်ဆှၢထီၣ်ဒီးအမံၤ, ဒီးတချုးတၢ်ဆှၢထီၣ်ဘၣ်န့ၣ် ဖးတံၢ်သ့ၣ်တဖၣ်န့ၣ် ကဖီၣ်လီၤအစုန့ၣ် ကန့ၢ်ဝဲဒၣ်လီၢ်ဆ့ၣ်နီၤပှဲၤဘ့ၣ်လဲၣ်လၢ สส လၢ ဘျီၣ်ကရူၢ်အပှၤန့ၣ် မ့ၢ်အိၣ်သၢဖၣ်ကလွံၢ်ဖၣ်နာ်က့ ပှၤဂၤပှၤမ့ၢ်အိၣ်ခံဖးလၢအစီၤစီၤနီၣ်ဂံၢ်မ့ၢ်အါဒီး အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်လၢကထီထီၣ်ဝဲပဒိၣ်တၢ်ပၢတၢ်ပြးလၢ government တကပၤ ကဒီးတဘျီ, ဘၣ်ဆၣ်တၢ်ဂ့ၢ်ဝဲပကွၢ်မးလိၤလိၤ ပတဲမးလၢ ထၣ်စံး တပျၢ်စုဒံးဘၣ် တမၤဟးဂီၤမဲာ်သၣ်ဒံးဘၣ်. တၢ်ဟးဂူာ်ဟးဂီၤလၢအဖိမုၣ်စံးကတိၤဝဲ အဖိမုၣ်မ့ၢ်ကီၢ်ခိၣ် ကမူးကမၣ်တဘၣ်ဝဲပှၤထံဖိကီၢ်ဖိသးဘၣ် ဒီးတဘၣ်သုးမုၢ်ဒိၣ်အသးဘၣ် ပှၤအါဂၤတဘၣ်သးဘၣ်န့ၣ် ထံၣ်ဝဲလၢမ့ၢ်တၢ်လီၤရၢၢ်လီၤစၢၢ်တၢ်တဒိၣ်တုာ်ခိၣ်ပှဲၤဘၣ် ကဲထီၣ်သးလၢကီၢ်ခိၣ်တဂၤအလိၤအဃိသတးန့ၣ် အဝဲဒၣ်ကမ့ၢ်တၢ်လၢမၢဝဲအဖိမုၣ်သုးက့သး ဒီးအဝဲတၢ်ရဲၣ်တၢ်ကျဲၤအတၢ်ဖျဲးန့ၣ် ကလဲၤဝဲပတီၢ်ဒ်လဲၣ် ပဘၣ်ခိးကွၢ်ဒံးနီၤ. လီၤတံၢ်တုၤလၢအလီၤမူဒါတၢ်ဖံးတၢ်မၤဒ်အံၤန့ၣ် ကီၢ်ခိၣ်န့ၣ် ဟးထီၣ်လီၤတံၢ်လီၤ. ကဃုထၢထီၣ်ဒီးမတၤတဂၤလဲၣ်, ကမ့ၢ်ကဒီးတဂၤလီၢ်လီၢ်ကဒီးဧါ, ကဒီးခီၣ်ယွဲကဒီးအသးတဘျီဧါ. အဝဲဒၣ်န့ၣ် မ့ၢ်ဝဲဒၣ်တၢ်ဟူးတၢ်ဂဲၤထံရူၢ်ကီၢ်သဲးလၢ အအိၣ်ဒီးထံကီၢ်အတၢ်ဘျၢလါအီသ့ၣ်တဖၣ် ထိးခၣ်ဝဲမ့ၢ်အိၣ်ဒီးပှၤသူဝဲသ့ၣ် တၢ်လၢထံကီၢ်တၢ်ဘျၢထိးခၣ် နတၢ်ဟူးတၢ်ဂဲၤခါမ့ၢ်တအိၣ်ဘၣ်န့ၣ် အခီပညီနမၤကမၣ်ဝဲဒၣ်ထံကီၢ်တၢ်ဘျၢ အအံၤန့ၣ် ကျဲဟးထီၣ်န့ၣ်အိၣ်ဝဲဒၣ်တဘျုးဘိ, ဘၣ်ဆၣ်သနာ်က့ကီၢ်ခိၣ်တဃုထၢဝဲကျဲဟးထီၣ်လၢ ကအးလီၤက့ၤတၢ်စိတၢ်ကမီၤလၢ ထံဖိကီၢ်ဖိစုပူၤဒံးဘၣ်, ကမၤဝဲဖဲလၢဘျီၣ်ဒိၣ် ဒီး party သ့ၣ်တဖၣ်အတၢ်ရဲၣ်တၢ်ကျဲၤအပတီၢ်, ကဲ, ယတဲဒၣ်အံၤ ယကလဲၤလၢတၢ်ကစီၣ်လီၤ ဒီပုၢ်ဝဲၢ်သ့ၣ်နီၤ. တၢ်ကစီၣ်န့ၣ် စံးဝဲဒၣ်ကအံၤ นายกเซ็นคำสั่งมอบหมายงานรองนายกใหม่ หลังอนุทินลาออก ให้ภูมิธรรมคุม มท.1 แทน มท.1 มหาดไทย တၢ်ပၢတၢ်ပြးနီၤ. 21 တနံၤညါအံၤ 5 လါ 6 လါ 2025 ဝံသးစူၤနီၤ. ဒီးအတၢ်ဆဲးလီၤမံၤဒီးဟ့ၣ်လီၤမူဒါန့ၣ် လၢမဟါတနံၤလၢအသီ 20 နီၤ. အဝဲဒၣ်တၢ်ဟ့ၣ်လီၤတၢ်ကလုၢ်နီၣ်ဂံၢ် 104 တိၤတစွၤ 2568 နီၤ. ဘၣ်ဃးလၢတၢ်ဘှါစဲဖှ့ၣ်ဖှ့ၣ်ဘၣ်က့ၤဝဲဒၣ် တၢ်ဟ့ၣ်လီၤမူဒါသ့ၣ်တဖၣ် တၢ်တလဲက့ၤဝဲဒၣ် တၢ်မၢလီၤတၢ်ဟ့ၣ်လီၤတၢ်ကလုၢ်ဒီးတၢ်သူတၢ်စိတၢ်ကမီၤလၢအသီ လၢ ကီၢ်ခိၣ် အးလီၤတၢ်စိတၢ်ကမီၤလၢပှၤလၢအဖီလာ်လၢကဖီၣ်ဂၢၢ်ဖီၣ်ကျၢၤပာ်စၢၤတၢ်တကၠိၢ်တလီၢ် တဲဝဲဒၣ်ဒ်န့ၣ် ဒီးတၢ်ကလုၢ် ဒီးတၢ်ဟ့ၣ်လီၤတၢ်စိတၢ်ကမီၤဘၣ်ဒီးလံာ်ဘျးစဲ 313 တိၤတစွၤ 2567 တၢ်လၢတိၤတစွၤန့ၣ် နသ့ၣ်ညါလီၤ ပမ့ၢ်ကိးလၢယိၤကျိာ်န့ၣ် 313/2567 မ့ၢ်ဝံၤန့ၣ် 7/2568 ပကတဲမးဒ်န့ၣ် အဝဲဒၣ်န့ၣ်တိၤတစွၤ မ့ၢ်ဝံၤဘျီန့ၣ် 103/2568 တနံၣ်ညါအံၤ အခီပညီ 103 တိၤတစွၤ 2568 ဘၣ်မတၤဒ်လဲၣ် လၢ party พรรคภูมิใจไทย ဟးထီၣ်ကွံာ်လၢတၢ်ပာ်ဖှိၣ်သးတၢ်မၤသကိးတၢ်လၢပဒိၣ်အဃိသတးန့ၣ် တၢ်လီၢ်လၢပဒိၣ်ဖးဒိၣ်န့ၣ် လီၤဟိဝဲဒၣ်အါမးလၢ ပှၤကဖီၣ်ထီၣ်က့ၤဝဲဒၣ်အလီၢ်န့ၣ်တအိၣ်ဘၣ်နီၤ. အဃိသတးန့ၣ် ဘၣ်ဃုထၢဘၣ်ဟ့ၣ်လီၤကွံာ်ဝဲ ကီၢ်ခိၣ်သနာ်က့ ဒိးန့ၢ်ဘၣ်တၢ်မၤလိဝဲအလုၢ်ဒိၣ်ပှ့ၤဒိၣ်ဒိၣ်မးလၢတၢ်ပာ်လုၢ်ပာ်ပှ့ၤ လီၤနီၢ်ကစၢ်သး တၢ်ပာ်လုၢ်ပာ်ပှ့ၤထံကီၢ် ဒီးတၢ်ဒိၣ်တုာ်ခိၣ်ပှဲၤ အဝဲဒိးန့ၢ်ဘၣ်တၢ်မၤလိတၢ်တဘျီ ဒီးတၢ်ဂ့ၢ်ပှၤတၢတဂၤန့ၣ် ဟ့ၣ်လီၤဝဲဒၣ်ပှၤလၢအကီၢ်ခိၣ်သဃဲၤတၢတဂၤန့ၣ် ภูมิธรรม เวชยชัย รองนายก ဒီးအခီပညီ relax ဝံၤဝဲဒၣ် modify ထီၣ်က့ၤဝဲဒၣ်လၢအသီ ဒီးမၢဝဲကွၢ်ထွဲဝဲဒၣ်သုး ပဒိၣ်ဖးဒိၣ်ဘၣ်ဃးလၢသုးတၢ် ภูมิธรรม န့ၣ် ကွၢ်ထွဲတ့ၢ်လံ ဟ့ၣ်အါထီၣ်ဝဲလၢ มหาดไทย ဘၣ်ဃးတၢ်ပၢတၢ်ပြးတခါ ဒီး กระทรวงยุติธรรม ဘၣ်ဃးဝဲဒၣ်လၢ တၢ်ထ့သိးတုၤသိးအပဒိၣ်ဒီး အခီၣ်ထံးန့ၣ် မ့ၢ် ภูมิใจไทย အလီၢ်ဆ့ၣ်နီၤမးတၢ်တဖၣ်အံၤနီၤ ဒီး လွံၢ်ခါတခါန့ၣ် สำนักงานคณะกรรมการกฤษฎีกา ဘၣ်ဃးလၢတၢ်ဘျၢသ့ၣ်တဖၣ်လၢ အဝဲဒၣ် ကဘၣ်တီၣ်ထီၣ်လၢစီၤပၤသ့ၣ်တဖၣ် ကဖျ့တၢ်ဘျၢ ကမၤထီၣ်တၢ်ဘျၢလၢအသီ တၢ်ကွၢ်ထံကွၢ်ဆးအပဒိၣ်တဂၤစ့ၢ်ကီးနီၤ ဒီး ပှဲၤမံၤလဲၣ်မ့ၢ်ကီး တၢ ခံ သၢ လွံၢ်လံနီၤ. ယဲၢ်မံၤတမံၤန့ၣ် สำนักงานพระพุทธศาสนาแห่งชาติ ဘၣ်ဃးလၢ တၢ်ဘူၣ်တၢ်ဘါလၢဘူၣ်ဒၣ်တကပၤပဒိၣ်, ဒီးဃုမံၤတမံၤန့ၣ် ဘၣ်ဃးလၢ รัฐบาล တယစဖါနီၤ, အဝဲဒၣ်န့ၣ် ဘၣ်ဃးလၢ ပှၤဒိၣ်တုာ်ခိၣ်ပှဲၤ ဘၣ်ဃးလၢကကွၢ်ထွဲနူထီၣ်ပြးသးစ့ၢ်ကီးပဒိၣ် တဘၢဘၢအံၤ ထဲလၢသုးတခါလီၤန့ၣ် ပဒိၣ်ဖးဒိၣ်ဖူထါမၤဝဲမးတလၢတပှဲၤတသ့တဘၣ်တကဲထီၣ်ပာ်ထီၣ် ဟ့ၣ်လီၤပသံတၢခံသၢလွံၢ် ယဲၢ်ဃုခါအံၤကမၤဝဲဒ်လီၤ. တၢ်သံကွၢ်အိၣ်ထီၣ်ဝဲ, ယကစံးပၠးဒီပုၢ်ဝဲၢ်ခဲကီၢ် ကနၣ်ကဘၢကဘၢ, ထီတစဲးဖိနာ်က့ ယကမၤလၢချ့လီၤ. ခံဂၤတဂၤန့ၣ် ဟ့ၣ်လီၤဝဲဒၣ် สุริยะ จงรุ่งเรืองกิจ รองนายกรัฐมนตรี ကီၢ်ခိၣ်အသဃဲၤစ့ၢ်ကီးခံဂၤတဂၤ, ကွၢ်ထွဲဝဲဒၣ်ပဒိၣ်ဖးဒိၣ်လၢထံဂၤကီၢ်ဂၤမူဒါ, ဒီးကွၢ်ထွဲဝဲဒၣ် ဘၣ်ဃးလၢ foreigners အတၢ်ဟးလိာ်ကွဲဒီး sport သ့ၣ်တဖၣ်အပဒိၣ်ဖးဒိၣ်, ဒီး ဘၣ်ဃးလၢဝံစိာ်တီဆှၢအပဒိၣ်ဖးဒိၣ် ဒီးဘၣ်ဃးလၢတၢ်ဒိးလဲသးပဒိၣ်ဖးဒိၣ် ဘၣ်ဃးလၢလုၢ်လၢ်သကဲးပဝးပဒိၣ်ဖးဒိၣ် ဘၣ်ဃးဒီးလၢပဒိၣ်ဖးဒိၣ်လၢ ကိးဝဲဒၣ် สำนักปลัด สำนักงาน สำนักนายกรัฐมนตรี အဘၣ်ကွၢ်ထွဲဝဲဒၣ်န့ၣ် ပှဲၤခါလဲၣ်, တၢ ခံ သၢ လွံၢ် ယဲၢ် ဃုခါ တဂၤဃုခါ, ကဒီးတဂၤဒီး ဟ့ၣ်လီၤဝဲဒၣ်မူဒါလၢ ประเสริฐ จันทรวงทอง အဝဲဒၣ်န့ၣ် မ့ၢ်ဝဲကီၢ်ခိၣ်သဃဲၤစ့ၢ်ကီး ကွၢ်ထွဲဝဲဒၣ် ဘၣ်ဃးလၢ college အကၠိ ဒီး วิทยาศาสตร์ တၢ်ဃုသ့ၣ်ညါသ့ၣ်တဖၣ် ဒီး ဘၣ်ဃးလၢတၢ်မၤကွၢ် science အတၢ်မၤကွၢ်သ့ၣ်တဖၣ်အပဒိၣ် ဟ့ၣ်လီၤဝဲတၢတခါ ခံခါတခါန့ၣ် ဘၣ်ဃးလၢ digital ဒီးမုၢ်ကျိၤဝဲၤကွာ် ဒီး social သၢခါတခါန့ၣ် ဘၣ်ဃးလၢ nature တၢ်ဘၣ်တ့ အပဒိၣ်ဖးဒိၣ် တၢ်ကဟုကယာ်က့ၤ nature တၢ်ဘၣ်တ့ လွံၢ်ခါတခါန့ၣ် ဘၣ်ဃးလၢကူၣ်သ့ဆဲးလးဝဲၤကျိၤအပဒိၣ်ဖးဒိၣ်, ဃုခါတခါန့ၣ် ဆူၣ်ချ့ဝဲၤကျိၤအပဒိၣ်ဖးဒိၣ်, သၢခါတခါန့ၣ် တၢ်ကတိၤဆှဲအပဒိၣ်ဖးဒိၣ်နီၤ, နွံခါတခါန့ၣ် ဘၣ်ဃးလၢတၢ်ပၢၤဃာ်ဒီးကဟုကယာ်ဒီသဒၢဝဲ ပှၤလၢ အိၣ်လၢကီၢ်ကၠီၣ်တဲၣ်ပူၤလၢ အလၢၢ်ခိၣ်လၢၢ်သွဲသ့ၣ်တဖၣ် ပကတဲမး နပှ့ၤအီၣ်ပှ့ၤအီၣ်တၢ် ပှၤဆါန့ၢ်နၤတၢ် ဒဲးမ့ၢ်အီၤမ့ၢ်ဂ့ၤ အတဘၣ်ဘၣ်မ့ၢ်ဂ့ၤ အတဂ့ၤဘၣ်မ့ၢ်ဂ့ၤန့ၣ် အဝဲဒၣ်ပကိးဝဲဒၣ် คณะกรรมการคุ้มครองผู้บริโภค အိၣ်ဒီး ပှၤလၢကပၢၤဃာ်ဝဲဒၣ် တၢ်နလၢၢ်က့လံနီၤ နပှ့ၤအီၣ်တၢ်ဒီး တၢ်ဒီသဒၢနၤကဘၣ်အိၣ် နကဘၣ်န့ၢ်တၢ်အီၣ်လၢအကြၢးဝဲခဲဝဲဒီးအဂ့ၤဝဲဒၣ် ပှၤတၢ်စှၤဘၣ်နီၤ တၢ်တဂၤအံၤမူဒါရၤလ့ၣ် ဒီပုၢ်ဝဲၢ်ဧၢ, တၢ ခံ သၢ လွံၢ် ယဲၢ် ဃု နွံ, ခီထံၣ်နီၤ, ဃိး ခွံ 10 11, 11 12 13 14 15 ပၢၢ် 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 ပၢၢ်, သၢ လွံၢ် ယဲၢ် ဃု နွံ, ဃိး ခွံ 10 11 12 13 14 15 16 ခါ အရီနၤယိၣ် လွံၢ်ဂၤဟ့ၣ်ဝဲဒၣ်အမူဒါ တမ့ၢ်တၢ်ဂ့ၤဘၣ် တၢ်စှၤဘၣ်. ဒီးဆူအမဲာ်ညါတခါန့ၣ် ဘၣ်ဃးလၢ สำนักงานขับเคลื่อนการปฏิรูปประเทศ ยุทธศาสตร์และการสร้างความสามัคคีปรองดอง ဘၣ်ဃးလၢတၢ်နီၣ်လဲၤဒီးတၢ်တိာ်ကျဲၤလၢကဒုးလဲၤထီၣ်လဲၤထီထံကီၢ် အတၢ်တိာ်ကျဲၤမိၢ်ပှၢ် ဒီးတၢ်သူၣ်ထီၣ်က့ၤတၢ်အဲၣ်တၢ်ကွံတၢ်ဃူတၢ်ဖိးလၢထံဖိကီၢ်ဖိအပဒိၣ် အတၢ်ဂ့ၢ် ဒီးဆူမဲာ်ညါတခါန့ၣ် ယတကိးထီၣ်လၢၤဘၣ် တၢ်တကွဲးဝဲတၢခံသၢဘၣ်နီၤ ဒီး ဘၣ်ဃးလၢ ဝဲၤလီၢ်ခိၣ်သ့ၣ် ဘၣ်ဃးလၢတၢ်ဂၢၢ်တၢ်ကျၢၤတၢ်ကဟုကယာ် ဘၣ်ဃးလၢ cyber အတၢ်ကဟုကယာ် ကဘၣ်အိၣ်တအိၣ်ဘၣ်ဒီး ပှၤဒုးနၤလၢ computer ပှၤပျၢ်လီၤဝဲတၢ် virus ပာ်ဟံးန့ၢ် နတၢ်ခူသူၣ်န့ၢ် အဝဲကဘၣ်အိၣ်ဒီးပဒိၣ်ဖးဒိၣ်လၢ control ဒီး ပှၤစဲးနီၣ်သ့ၣ်တဖၣ်လၢအမၤတၢ်လၢတၢ်ဒီသဒၢနီၤ. ဆူမဲာ်ညါတမံၤန့ၣ် တဲဝဲဒၣ် สำนักงานส่งเสริมการจัดการประชุมนิทรรศการองค์กรมหาชน အဝဲဒၣ်မ့ၢ်တၢ်ပဒိၣ်တကပၤကွၢ်ထွဲတၢ်မၤကဒီးလၢ ဟ့ၣ်ဂံၢ်ဟ့ၣ်ဘါသူၣ်ထီၣ် ဒုးအိၣ်ထီၣ်တၢ်အိၣ်ဖှိၣ် တမံၤလၢ်လၢ်လၢအကဲဘျုးကဲဖှိၣ်လၢထံကီၢ်ဂီၢ်ဒီး ထံဂၤကီၢ်ဂၤအတၢ် ဟဲဃ့တၢ်ခွဲးတၢ်ယာ်လၢကဆီထီၣ်ကဒုးအိၣ်ဖှိၣ်ကဒုးသ့ၣ်ညါ အပဒိၣ်ယတဲ လိၤလိၤတဲကိးတဘၣ်ယဘၣ်နီၤ. ဆူမဲာ်ညါတမံၤန့ၣ် สำนักงานคณะกรรมการสุขภาพแห่งชาติ ဘၣ်ဃးလၢဆူၣ်ချ့ဝဲၤကျိၤအပဒိၣ် ပှၤထံဖိကီၢ်ဖိအတၢ်အိၣ်ဆူၣ်ချ့ဝဲၤကျိၤအပဒိၣ်ဒီး ဆူမဲာ်ညါတမံၤန့ၣ် ဘၣ်ဃးလၢတၢ်ဒုးလဲၤထီၣ်လဲၤထီတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢထံဖိကီၢ်ဖိအပဒိၣ်ဒီး ဆူမဲာ်ညါတမံၤဒီးန့ၣ် ကိးဝဲဒၣ် สำนักงานส่งเสริมวิสาหกิจขนาดกลางขนาดย่อม วิสาหกิจန့ၣ် မုၢ်ကျိၤဝဲၤကွာ်နီၤ ဝဲၤလီၢ်ခိၣ်သ့ၣ် ဒီးအတၢ်မၤသ့ၣ်တဖၣ်လၢ အအိၣ်လၢတၢ်ခၢၣ်သးဒီးလၢ ဒူပူၤသဝီပူၤသ့ၣ်တဖၣ်အပတီၢ်နီၤ တၢ်ဆါတၢ်ပှ့ၤတၢ်မၤမုၢ်ကျိၤဝဲၤကွာ် တမ့ၢ်လၢထံကီၢ်ဒီးထံကီၢ်ဂၤဘၣ်. ဒီးဆူမဲာ်ညါတမံၤန့ၣ် ဘၣ်ဃးလၢတၢ်ဒုးလဲၤထီၣ်လဲၤထီ digital အသဟီၣ်ဒီး တၢ်မၤဂ့ၤထီၣ်က့ၤနီၤ အဝဲတၢ်ကိးဝဲဒၣ်မဟါဆိတခါန့ၣ် တမ့ၢ်ထဲလၢကီၢ်ကၠီၣ်တဲၣ်ပူၤဘၣ် န့ၢ်ခဲလၢာ်ခဲဆ့ပှၤထံကီၢ်ဂၤလၢကဟဲမၤသကိးတၢ်နီၤ. ဆူမဲာ်ညါတမံၤန့ၣ် สำนักงานส่งเสริมวิสาหกิจเพื่อสังคม အဒ်သိးသိးလီၤနီၤ လၢပှၤတဝၢအဂီၢ်နီၤ မုၢ်ကျိၤဝဲၤကွာ်လၢပှၤတဝၢအဂီၢ် ဝ့ၢ် တၢ်ခါက့ၢ်လီၤမၢ်ဆူဘၣ်ဒီး မၤသးဒ်လီၤအံၤ ပှၤကၠီဃဲ ဒီးအကတၢၢ်တမံၤန့ၣ် สถาบัน နီၤ အဝဲဒၣ်န့ၣ် ကူၣ်သ့စဲးလၤအဝဲၤလီၢ်ခိၣ်သ့ၣ်ဘၣ်ဃးလၢ ကၠီၣ်တဲၣ်ကိးဝဲ คุณวุฒิวิชาชีพ တၢ်သူၣ်ထီၣ် မုၢ်ကျိၤဝဲၤကွာ်လၢအစဲးနီၣ်သ့ၣ်တဖၣ်န့ၣ်လီၤ. လၢတၢ်ခဲလၢာ်အပူၤန့ၣ် ကဘၣ်တၢ်သူအီၤဝဲတၢ်ဘျၢတဘ့ၣ်လၢထံကီၢ်ခိၣ်နၢ် ကီၢ်ခိၣ်ဖဲထီခါဆဲးလီၤအမံၤဒီးဟ့ၣ်လီၤတၢ်ကလုၢ်န့ၣ် စးထီၣ်ဖဲအသီ 20 6 လါ 2025 န့ၣ်လီၤ. မဟါတနံၤ တနံၤညါဘၣ်ဖီၣ်ထီၣ်မူဒါ ကလဲၤက့ၤလၢတၢ်ပဲာ်ထံနီၤဖးနီၤ. တၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ်အဝဲသ့ၣ်မၤဝဲဒၣ်ကလၢၤကပှဲၤဧါ, မူဒါထဲတခါမး တလၢၤတပှဲၤဒီး ဖျ့စ့က့ၤတၢ်ဂ့ၢ်မ့ၢ်တဘၣ်ဂီၢ် တဘၣ်ဒွးဒီး နဟ့ၣ်လီၤပသံးမူဒါ တဂၤယဲၢ်ခါဃုခါနွံခါဃိးခါဘျီ ကမၤက့ၤဒ်လီၤ. တၢ်ပညိၣ်န့ၣ်မ့ၢ်ဝဲဒၣ်တမၤတၢ်နီတမံၤဘၣ်. ဘၣ်ဆၣ်သနာ်က့ ဖီၣ်ဂၢၢ်ဘၣ်စၢၤ ဖီၣ်ကဆၢးဘၣ်စၢၤ တချုးလၢပဒိၣ်ဖးဒိၣ်သ့ၣ်တဖၣ် ဘၣ်တၢ်ဃုထၢထီၣ်က့ၤအီၤဒံးဘၣ်န့ၣ်လီၤ. ဒီးတချုးလၢပဒိၣ်ဖးဒိၣ်ဘၣ်တၢ်ဃုထၢထီၣ်က့ၤဘၣ်န့ၣ် ပှၤလၢကဘၣ်တၢ်ဃုထၢထီၣ်အီၤဆိကတၢၢ်န့ၣ် မ့ၢ်ကီၢ်ခိၣ်လၢအသီတဂၤ, ကီၢ်ခိၣ်အသီတဂၤန့ၣ် ကထုးကိးဝဲ พรรค သ့ၣ်တဖၣ်လၢအဲၣ်ဒိးဟဲကဲ government ဒီးအီၤ နအဲၣ်ဒိးန့ၢ်လီၢ်ဆ့ၣ်နီၤဖဲလဲၣ် ဒီးနကြၢးနဘၣ်ဝဲဒၣ်လၢ ခံဆ့ၣ်နီၤလၢပဒိၣ်ဖးဒိၣ်ဖဲလဲၣ်တကပၤလဲၣ်န့ၣ် အဝဲကပဲာ်ထံနီၤဖးဝဲဃုာ်ဒီးအပၢ်ခူထၣ်စ့န့ၣ် ကဟ့ၣ်လီၤဝဲဒၣ်အဝဲမ့ၢ်ကိၣ်ခ့းလၢပှၤဘၣ်သးအီၣ်ဝဲဒၣ်အိၣ်တဖု ဒီးပှၤလၢတဘၣ်သးအီၣ်ဘၣ်န့ၣ် ထုးထီၣ်ကွံာ်အသး ဟးထီၣ်ကွံာ်ဝဲဒၣ်န့ၣ်လီၤ. ပကဘၣ်ကွၢ်တၢ်ဘံဘူစၢၤသၢဒီးတၢ်တပြၢလိာ်သးလၢတၢ်ဆီထီၣ်ပဒိၣ်ဝဲအံၤန့ၣ် မ့ၢ် People's ဒီး อนุทิน လၢအမ့ၢ်ဝဲဒၣ်ပတဲဒ်လဲၣ် ภูมิใจไทย အ พรรค န့ၣ် ကဖီၣ်လီၤစု, မ့ၢ်ဖီၣ်လီၤစုဒီးဖီၣ်လီၤစုစ့ၢ်ကီးဒီး အဝဲဒၣ်လူကတိၤအ พรรค သၢဖုန့ၣ် အဝဲဒၣ်န့ၣ် ထီထီၣ်ပဒိၣ်သ့, လွံၢ်ဖုဧါ, ယဲၢ်ဖုဧါ ထီထီၣ်ပဒိၣ်သ့, ဒီးတၢ်ဂ့ၢ်တခါလၢပှၤတဒူၣ်န့ၣ် အဲၣ်ဒိးလီၢ်ဆ့ၣ်နီၤသ့ၣ်တဖၣ် အဲၣ်ဒိးကဲပဒိၣ်န့ၣ် ဟးထီၣ်ကွံာ်ဝဲဒီး အဝဲကီၢ်ခိၣ် အတၢ်ဖီၣ်လီၤစုတကဲဘၣ်. အဃိသတးန့ၣ် မ့မ့ၢ်လၢ Democrat အ party န့ၣ် ဘၣ်တၢ်ဆီၣ်သနံးအီၤ နကဘၣ်ဟးထီၣ်ကွံာ် အကမံးတံာ် party သ့ၣ်တဖၣ်န့ၣ် ဆီၣ်သနံးအီၤလၢထုးထီၣ်က့ၤနသးလီၤ. တၢ်ဝဲမ့ၢ်တၢ်ဟီၣ်စးအလီၢ် လၢပကမၤထံရူၢ်ကီၢ်သဲးဒီး ပကကဲ ထံဖိကီၢ်ဖိအခၢၣ်စးခါဆူညါန့ၣ် တကြၢးတဘၣ်ဝဲဘၣ် ဟးထီၣ်ကွံာ် ဟးထီၣ်ကွံာ် ပှၤကကိးသတြီထီၣ်ဒ်န့ၣ် လၢ ကမံးတံာ်လၢအကဲ party အကမံးတံာ်တဘျုး party လၢအကိးသတြီထီၣ်ဝဲတဘၣ်မၤသကိးတၢ်ဒီး ဖုၣ်ထါအ party ဘၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. သနာ်က့ တၢ်ဝဲအံၤ ဒိးသနံးထီၣ်အသးလၢတၢ်သ့တၢ်ဘၣ်ဒီးတၢ်ရဲၣ်တၢ်ကျဲၤတၢ်ကတိၤသကိးအဖီခိၣ်န့ၣ်လီၤ. မတၤတဂၤကကဲလဲၣ် ကွၢ်ကဒီးဆူအမဲာ်ညါ 15 သီ ဒီပုၢ်ဝဲၢ် ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤန့ၣ် က update ထီၣ်ဝဲသးကိးမုၢ်နံၤဒဲး မတၤတဂၤအၢၣ်လီၤလၢကဟဲပာ်ဖှိၣ်ထီၣ်သးဒီး မတၤတဂၤသ့ၣ်တဖၣ်လၢကဆီထီၣ်ပဒိၣ်လဲၣ် ပကဘၣ်ခိးကွၢ်က့ၤခါဆူညါန့ၣ်လီၤ. မ့မ့ၢ်ကီၢ်ခိၣ်အတၢ်အးလီၤတၢ်စိတၢ်ကမီၤဝဲန့ၣ် အမူဒါတအိၣ်နီတမံၤလၢၤဘၣ်. ခီဖျိဝဲဒၣ်လၢ အဝဲဒၣ် ဟ့ၣ်လီၤက့ၤဝဲဒၣ် လီၤက့ၤဝဲဒၣ်တၢ်ဟီၣ်စးအဘူးအလဲလၢတၢ်ဟးထီၣ်ကွံာ်လၢလီၢ်လၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.